ဒီးတၢ်ဃီန့ၣ် တၢ်သူတဲန့ၣ် နမ့ၢ်တဖီပှၤဘၣ် ဟဲက့ၤတီၢ်ဂဲၤထၢၣ်လီၤလီၤ. ဒီးယဲတဲနၤဟဲက့ၤမံနီၤ ပတဲအီၤတူၢ်အခွဲးလၢအဖိလီၤ ယဘၣ်ဟဲက့ၤကိးဂဲၤလီၤခဲလီၤ. အဝဲန့ၣ်ဖီအီၤဒုးအီၤဝဲဒီးဖီဒီး အံသး, သရၣ်မုၣ်တဲအံသးဒဲး ကွၢ်လဲၣ် နမၤဒံးခါန့ၣ် တၢ်ကးနးပသ့ၣ်နီၤ ဘၣ်ယွၤလီၤတၢ်တဘၣ်အဲၣ်ဘၣ်သီန့ၣ်, မ့ၢ်ပဒၢးခါတၢ်ဘၣ်အဲၣ်ဘၣ်သီပတၢ်နၤ ယမ့ၢ်ဟးလီၤတၢ်လၢ ယက့ၤဘီယဒဲးဖဲန့ၣ် တပှၢ်ဝံၤလီၤ. ဘီ ယဟ့ၣ်ဘီမတၤသၣ်အီၤက့ၤဒ်လဲၣ်, နီၣ်တဒူလၢၤဘၣ်, ပဒီးဆီဖံးဆီဖးဒိၣ်ဝဲ မ့တမ့ၢ်ဆီဖိ, အံၤ ဆီၣ်မူဝဲသးနီၤ ဒဲးဖီခိၣ်သး, ဘီတဲသးကလဲၤကွၢ်က့ၤနီၤ ဝါခဲန့ၣ် နဝါကျါမၤအါထီၣ်လီၤ မ့ၢ်တၢ်မၤနီၤ, ဘီမူဝဲသး တမ့ၢ်ဘၣ် သးကမၢတဟဲအီၤမ့ၢ်န့ၣ်, ဒီးမ့ၢ်လီၤတနၤလီၤ သရၣ်နီၤဖီသးတၢ်လဲၤကွၢ်န့ၣ်, ဒီးဆိကမိၣ်သးနဂဲၤကူၣ် ပံၤစူပှၤန့ၣ်မ့ၢ်ဒၣ် ပသရၣ်မုၣ်, ပသရၣ်မုၣ်နီၤဖီဖီမိၢ် သရၣ်မုၣ်နီၤတလ့ၤသီ, အဝဲန့ၣ်ဟဲက့ၤလၢမၠးမၠး, ဒၣ်ဘျၢကတံၢ်, ဒၣ်ဘျၢကတံၢ်လၢတၢ်ခံသူ, သရၣ်မုၣ်ဂၤန့ၣ် အဝဲအိၣ်လၢမၠးမၠး, ဘၣ်ဂၤန့ၣ်သရၣ်န့ၣ်အိၣ်ဝဲဒၣ်လၢစွၤ လၢတီအူစွၤန့ၣ်, ဘၣ်မၠးမၠးဒီးစွၤထံၣ်လီၤအသး, အံၤခီဘၣ်န့ၣ် ပဟဲတုၤလၢအဒၢးဘၣ်န့ၣ်, အဂၤန့ၣ်ခ့ပှၤကရူၢ်န့ၣ်ရ့နီၤ, ခ့ပှၤကရူၢ်န့ၣ်ရ့, ဝဲနဖိမုၣ်ကဟဲမၤလံ, ယဒၣ်ကွၢ်လဲၣ် ပဟဲသူၣ်ဂဲၤသ့အနိၣ်က့ၤတၢ်ကပၤ နဂၤက့ၤဟီပှၤတမှံၤဧါ, နဂၤက့ၤဟီပှၤတမှံၤလၢနၤ, မ့ၢ် ယဒၣ်လီၤနံၤသၢ ဟဲအကူၣ်ထီၣ်ဒီးယမိၢ်အဘီဘံၣ်ဒီးလံ, အတၢ်လဲၤတသ့ဒီးအံၤ ယဲလီၤနံၤ လၢဟံၣ်, မိၢ်ကဲနမိၢ်မၤ, မိၢ်တမ့ၢ်န့ၢ်မၤလီၤတၢ်ခါန့ၣ် ပှၤမၤလီၤဝံၤလံ. ဝဲနၤစ့ အံၤမၠါသးလဲၤကွၢ်သံခါကီး မၠါသးမ့ၢ်တဲဟဲသီ battery, မၠါသးပံၤဆူသုန့ၣ်, နစံးန့ၢ်ယဆ့ကၤနလီၤဘှံးလီၤတီၤအံၤ ယသ့ပသ့ဧါ. အသးလဲၤကိးန့ၣ်တနဂၤ, တသးလဲၤ တသးလဲၤကိးပၠးဒါ, လၢမၠါဖီတခါန့ၣ် ယတခွါလၢနဂၤန့ၣ်, တသးလဲၤဟးဒီး, ဒီးလၢပှၤဖီတခါ တသးလဲၤဟးလၢ အနဂၤန့ၣ် ဟးဝဲတသ့ နမၤဟးမူဟးကွံာ် စဲကဲအသီတဘ့ၣ်လၢ ဒ်လၢမုၢ်ပှၢ်သး, ဖိလံၤဖိလၢမၤမၤဒံးယၤလဲၣ် တဃံလၢၤဘၣ် မၤတက့ၢ်န့ၣ်, အံၤနကွၢ်နကွၢ် ဆီၣ်မ့ၢ်တၢ်တဒိးကီၢ်နံၤတၢ်အီၣ်, ဒီးတၢ်တဲဖီအီၣ်တၢ်ဘၣ်ဖီအီၣ်ယဲ, ခွံခွါတဘၣ်အီၣ်တလိၤ ခွံခွါတဘၣ်အီၣ်တလိၤ မ့ၢ်ကွၢ်လဲၤလၢ, အတၢ်ပျီကါမၤကၠီလီၤ, ကွၢ်ခွံခွါတဘျီ ကၠီတလိၤ မ့ၢ်လဲၤတဲကလဲၤ, ပှ့ၤလၢဂၤတၢ်ထီၣ်တၢ်လံ, ဘၣ်ဘၣ်, အီၤဒ်လီၤမ့ၢ်မၤကမၤ, ကွၢ်လၢတၢ်ငါမၤတတဲလီၤ, အတၢ်ကါခီန့ၣ် အမၤတဒုးတၢ်နီတမံၤ, တၢ်ကါန့ၣ် ကွၢ်လၢဟဲဖဲမုၢ်ပှဲၤ, ကွၢ်လၢကွၢ်လၢဟဲဖဲမုၢ်ပှဲၤန့ၣ် ဘၣ်လၢတၢ်ဟးဃ့တကျိၤအီၤမဲာ်အီၤသ့ဒၣ်အံၤ, တူၢ်လိာ်အီၤဘူးလီၤတဘျီ, ပှၤဃ့အတၢ်ဖိလၢပျီဂၤလဲၣ်, ကဘၣ်တဲတၢ်မိၢ်အသးစူၤဂ့ၤက့ၤတၢ်အီၣ်ကတဘၣ်လဲၣ်, အံၤခါဒ်နၤဝဲ, အံၤနဘၣ်သးဆါဆါဟံၣ်ဖိဃီဖိမ့ၢ်ဝံၤနီၤ, မ့ၢ်ဘၣ်နဘၣ်ဘၣ်ထုကဖၣ် နဘၣ်စူၤဂ့ၤတၢ်မ့ၢ်မၤပကိးမ့ၢ်, ခီဒ်မ့ၢ်ခံခါန့ၣ်, အီၤဒ်လဲၣ်ကိးတၢ်ခံဂၤ, အလဲၤအီၤလၢန့ၣ် အဟူဘၣ်ဒၣ်တၢ်သးဝံၣ်ဆၢဂ့ၤဆၢဝါလၢပသရၣ်လါသီန့ၣ်လီၤ. ဟဲနဘၣ်သးဝံၣ်ဆၢဂ့ၤဆၢဝါလၢနၤတဂၤလီၤ, မ့ၢ်သးစးထီၣ်တၢ်သးဝံၣ်အီၤ ဒီးပတၢ်မ့ၢ်ဘၣ်လၢပတၢ်သ့ဘၣ်နီၤ, မ့ၢ်ကဲကသးဝံၣ်ဆၢ တၢ်လီၤစံးန့ၣ် နတဘၣ်သးဝံၣ်လၢမါအံၤမး နဘၣ်သးဝံၣ်လီၤကတုၤသ့တၢ်, အဲၣ်ဒိးလီၤတဂၤလီၤ အဲၣ်ဒိးလံလီၤလီၤဝဲတဂၤလီၤ. ယထံၣ်န့ၣ်ဘၣ်လံ, ဘၣ်လံန့ၣ်, ယဲဒီးဘီကွၢ်နံၤယကစၢ်ဂၤဂၤ အတအဲၣ်ဒိးကနၣ်နကလုၢ်ဘၣ် ဟါမၢ်လၢ ဒီးသးဝံၣ်ဒီးမါမး, ယဘၣ်သုတၢ်ဟဲဝဲန့ၣ်နီတဂၤ, ဟဲဝဲန့ၣ်မး, ဟဲမ့ၢ်တၢ်ဖီယဲ, တနီၤဖးဘၣ်, ယပလဲၤယတၢ် ဆိၣ်ဂ့ၤတၢ်မုၢ်ဘၣ်နၤကဒိးန့ၣ်ဒီးပှၤဒီး, ဂ့ၤတၢ်ဝံၤလဲၣ် တၢ်ပညါမၤတၢ်, ဆၢလၢပှဲၤယပာ်န့ၢ်မးနၤကံၤဒုနီၤ, အခွဲးလဲၣ်, ဘၣ်နၤဝဲ, အန့ၣ်လၢတၢ်ပှဲၤအပူၤနီၤ, ယဟဲန့ၣ်ဆ့ၣ်နီၤလၢတၢ်ငွဲန့ၣ်, ဟဲဟဲလၢငွဲ အခီန့ၣ် ဘၣ်ဟဲအီၤမ့ၢ်နီၤ သရၣ်မ့ၢ်နီၤဖီမုၢ်ဒီး သရၣ်နီၤဖီပာ်ဝဲ ပြုစုပှၤဒီးဆၣ်ဖးကီၢ်တဘ့ၣ်, ပှၤပြုစုပှၤဒီးဆၣ်ဖးကီၢ်တဘ့ၣ် အဒံးဃ့ဝဲ, ပှၤဒီးညၣ်ဃ့, အနၢ်စလါပယါကၠီၤန့ၣ်, ယအကတၢၢ်ဟးအဂံၢ်လၢာ်ဟါ, အဂံၢ်ဘၣ်လၢာ်န့ၣ် ဘၣ်ဆီလီၤဒံး, လၢဖဲအယၤ, တကျိးလီၤမၤန့ၣ်အမၤ, လၢ camera ဖဲန့ၣ် ယဘၣ်တူၢ်အါဃံလၢာ်လၢအဃိ, နတၢ်အီၤတူၢ်လဲၣ်, တၢ်အီၤလီၤလၢအဃုဒီးအဘ့ၣ်လီၤ, ဘၣ်တၢ် တၢ်လၢာ်လၢာ်အခါန့ၣ် လၢပှဲၤလၢ နီၢ်ဒီးက့ ထါလၢပှဲၤ အဃိသတးလၢကိးပှၤခံဘျီဒဲး လၢမုၢ်လီၤခံဘျီဒဲး တၢ်ခံဂၤတဟဲဒံး တခုဃီတၢ် တခုဘျီလၢပှဲၤ ခိၣ်မတၤ ပတဟံးပှၤဖဲန့ၣ်ကိးပှၤ ယၤနီၤ အီၣ်လၢ လီၤဖးဘၣ်, ယခီၣ်ဒ့ဒီး ယခီၣ်သးဖံအသးထံၣ်လီၤလူၤဒီး, ယဘၣ်ဆ့ၣ်နီၤသ့ဘၣ်. တၢ်ကွၢ်ဒီးလီၤ ကွၢ်ဒဲးဘၣ်ယကွၢ်န့ၣ်, ဒၣ်ဒိၣ်ဒိၣ်တလူၤနကွၢ်လီၤဝဲန့ၣ်. မ့ၢ်စီၤသုကိးမုၢ်ဂၤန့ၣ် ဟဲသးသု, တၢ်သးပှဲၤ, တၢ်ပှဲၤလၢ, လဲၤဆဲးဝဲလီၤဝဲကၠိလဲၤဆါတံၢ်လီၤန့ၣ်, နဆါဘၣ်. ဖဲမနုၤဒိၣ်န့ၣ်, ဒိဖျါနီၤတယၤကဲ, ကလၢဒိဖးဂ့ၤဒီး, ကဲဂ့ၤဒီး ယမ့ၢ်ဟ့ၣ်နၤဂၤဂၤ, ထဲဂၤလီၤသကိးလီၤ ဘူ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 , ဆါလၢပှဲၤ, တဲဝဲ, တၢ်ကျါဝဲတၢ်ဆှါကညီၤ ဆါဘၣ်ဘဲ, အီၣ်သံအီၤယဲ, အ့ၣ်ဃံအီၤခိၣ်လိာ်ဃံစု လိာ်ဃံ, ကဲတကိးဂၤ ယသးပှဲၤအုၣ်တ့ဘၣ်အီၤဒဲး, ဖဲဒၣ်ဘိတဆံ, တၢ်ဂၤယကွၢ်သိထီၣ်ထီၣ်ထီၣ်ဘၣ်သူၣ်ဟးအီၤတဘ့ၣ်, ကိးအါနၤသိအါ ဒီးသုအိၣ်မံၤဒီးပာ်လီၤဖဲသုအီၤဒ်မ့ၢ်သု အဃိသတးသုဃ့သံလၢဒ်သးသ့ၣ်တဖၣ်န့ၣ်, ကမၤအီၤမ့ၢ်အါနီၤ ဆံးဘၣ်န့ၣ် ဘီၣ်ထီၣ်တန့ၢ်ဘၣ်. နဲနဲဒီးမ့ၢ်, ခီမ့ၢ်ဟဲခီမး, ကစၢ်အံၤန့ၣ် ယဟဲဖဲမ့ၢ်တပှဲၤန့ၣ် ယဃ့ဝဲဒၣ်တၢ်ဘၣ်သ့, အံၤတၢ်ကွၢ်ဝဲ, ဆါလၢပှဲၤဃး, ဆါလၢပှဲၤလီၤလံ, ကနၤ, ထံလၢအဝဲတဂၤဘၣ်ယဘၣ်တီၢ်နၤ, အဝဲပာ်န့ၣ်, တၢ်တဲတၢ်ကွၢ်ဝဲလီၤမတၤ ကၠီကၠီဖိဧါ, ကွၢ်ဘၣ်အီၣ်မ့ၤ, ကွၢ်လီၤကၠီကၠီဖိအီၣ်မ့ၤဒီးဘၣ်အီၣ်ပိာ်ဝဲဒၣ်ခံ, ဘဲ, ကၠီကၠီဖိအီၣ်မ့ၤဘဲနၤ, မ့ၢ်နီၢ်ဒ်သိးဘဲဧါ. တၢ်ဆီၣ်ဘၣ်တၢ်မၤပတၢၢ်, တနၤ, တၢ်န့ၣ် နဘၣ်ပာ်လီၤန့ၣ်ဒီး camera ဖဲ အဝဲဒၣ်က့ၤကၠၢ် camera ယံာ်လီၤ တလီၤဆီဒီးပှၤခွဲးဒံးဘၣ်. ဖုးဘၣ်သးဒီးနီၤ. နကနၢ်လၢတကိးလီၤ. နၢ်လၢမိၢ်ပၢ်က့ၤလီၤမး. မိၢ်ပၢ်က့ၤ. ဒီးလၢမံကလီၤဝဲတနၤ အတုၤဖဲတဒူၣ်ဒူၣ်ဧါ. အဖုတအိၣ် အိၣ်လၢမံၤဖးတံၢ်န့ၣ်. အမိၢ်လဲၤအိၣ် အမိၢ်လဲၤအိၣ်ဒီးဖုလၢဆံလွံၢ်ဒီး ဒီပုၢ်ဝဲၢ်လၢခံ ဒီပုၢ်ဝဲၢ်ခံဂၤလီၤ. အဖုဒ့မုၣ်ဂၤဒီးအဖိပူၤတခီလံ. အသးကကွၢ်ဒံး, နမုၢ်ကဒိးန့ၢ်လၢနဂီၢ်တဘျီဃီလီၤဒီး. အဖုဒ့မုၣ် အဖိမုၣ်ဒီးပူၤတခီအဝဲအဝဲ ဝံၤလံနီၤ, ပဟဲအီၤမ့ၢ်ဝံၤလံဘၣ်န့ၣ်, အန့ၣ်ကဲပဘၣ်ကၠီၣ်ညါန့ၣ်ကဲအထၢနီၤ, အဆဲးနီၤ, သရၣ်နီၢ်ဖီဖီပာ်ဒီး သရၣ်မုၣ်နီၢ်ဖီဖီမိၢ်ဆဲးနီၤ, ဝဲဒၣ်လၢအတုာ်တီလူၤ, ဝဲဒၣ်လၢတုာ်တီလူၤအသဝီခၢၣ်သးတီ, တုၤမ့ၢ်ဟဲဘၣ်န့ၣ် ဟဲပှ့ၤအဆဲးလီၤ, တၢ်ခါတဘူးဒဲးလဲၣ်, ဒီဘူးဖးဒိၣ်န့ၣ်ထဲလီၤ, မ့ၢ်တဘူးဖိနီၤ, တဘူး 20, အတဘူး 10 မး, ဘူး 10 သီဘၣ်, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ, အိၣ်ဘူး 20 နီၤ, အဘူး 20 ဘၣ်န့ၣ် ခံပီၢ်နၤ, ပှၤနတဆှီ အတပီၢ် 40 အန့ၣ် နမ့ၢ်ဟံးတဘူးအန့ၣ် တဘူး 10, နမ့ၢ်ဟံးဒီဘူးဖးဒိၣ်ဒုးစါန့ၣ် တပီၢ် 40, ယဆှီညါ 60 ညါ တုၤမ့ၢ်ဖဲဟဲပှ့ၤအီၤဆဲးဖျိးကပှ့ၤဘၣ်ကတၢၢ်နီၤ, အဝဲန့ၣ် နဟဲဘျီန့ၣ်တၢ်န့ၣ်နီၤ ယဒုးအခီလီၤဒီးနၤကိၣ် တုၤမ့ၢ်ပှ့ၤတၢ်လၢစဲးအီၤဒုးအခီလီၤ, အနဟဲပှ့ၤအစၢဘၣ်မၤမၤဂၤတဘူးထဲလဲၣ်, အတဘူးထဲလၢ ယဲ နွံဘၣ်တၢ်ပသ့ နညါဆါယါနဆံညါ နွံဘၣ်လီၤတၢ်ထံလီၤ, ဟဲပှ့ၤ ဟဲပှ့ၤ ဟဲပှ့ၤအီၤနီၤ, ဘူး 20 တဲနွံဘၣ်အဃိသတးပှ့ၤ, 20 ဘၣ်, တၢ်မ့ၢ်ကတဲနွံဘၣ်ဘၣ်လီၤ စၢ်တၢ်နွံဘၣ်တၢ်ပသ့, အတဲဘူး 25 ဘၣ်နီၤ, ပှၤမံၤဟူသၣ်ဖျါဒီးလၢကၠီလီၤအဲၣ် မမၤဒီးကၠီလီၤအဲၣ်, ကၠီလီၤအဲၣ် န့ၣ်ပှၤညီနမမၤအံၤ နတ့ထီၣ်မ့ၢ်နတတ့ထီၣ်လဲၣ် ပှၤညီအီၤတၢ်တကုအီၤခိၣ်ဘ့ၣ်လံ န့ၣ်န့ၣ် ပှၤမ့ၢ်အီၤန့ၣ် ပှၤတတဲလၢ Korea မမၤဘၣ်နီၤ ပှၤတဲလၢကၠီလီၤအဲၣ်မမၤလီၤန့ၣ် တထံၣ်ကၠီလီၤအဲၣ်တ့ထီၣ်နီတဘိဘၣ်အံၤ, ဘၣ်န့ၣ်သုအီၣ်မမၤဘၣ်န့ၣ် တၢ်မ့ၢ်သုကိာ်ပူၤမ့ၢ်ဟဲန့ၣ် သုဘၣ်အီၤဒီးတခါခါတခါတဘိထဲလီၤ, မ့ၢ်ကလး, တဘိ 10 မ့ၢ်ဒၣ်တၢ်နီၤ တဘိ 10, တၢ်နဘၣ်အိၣ်တီထီၣ်လၢအယံၤဒီး ပသးကၠီညါန့ၣ်အကိၣ်နဲ, အန့ၣ်တၢ်ဂၤန့ၣ်စဲးကစၢ်ဒီးအဖိအလံၤခဲလၢာ်လီၤ အကွၢ်တရံးတဲလၢနကွၢ်ကနကိၣ်ကနူ, တဘိ 10 သုမ့ၢ်ပှ့ၤဒံးအီၤယၤ, ကလံၤဖိဧၢ, အလၢဂဲၤကလံၤ လၢဂဲၤကလံၤတဝီ, ဘၣ်နစ့မ့ၢ်န့ၣ် ဘၣ်က့ၤပှ့ၤဒံးအီၤယၤခါတဘိ, တၢ်တၢ်ကထံၣ်, တၢ်ကထံၣ်တၢ်တခါခါတအိၣ်ဘၣ် အန့ၣ်ကလံၤဖိဧၢ နဖံသးဘိသးကအီတၢ်ခံထံၣ်ဒီး, ကလံၤဖိတၢ်ခါတၢ်အီၣ်ဂၤနၤလၢအဂၤလၢလၢချံ, အန့ၣ်ဘဲသ့ၣ်နီၤ အခါန့ၣ်တလိၣ် 10 လၢၤဘၣ်, မ့ၢ်ခါတလိၣ် 10 လၢၤ, နမ့ၢ်ဟံးဒီဘူးန့ၣ် 90 နီၤ, ဟံးဒီဘူးန့ၣ် 90, တၢ်မၤတၢ်လီၤဟဲပှ့ၤအီၤစၢၤနီၤ ယတနဲထီၣ်တုၤလၢတိာ်သီလူၤန့ၣ်, သုမ့ၢ်ဟဲတိာ်သီလူၤန့ၣ် တမ့ၢ်လၢတၢ်ဂ့ၢ်အိၣ်ဟဲဘၣ်နီၤ, ဟဲဟးလီၤအံၤနီၤ ဖိဒိၣ်အဖိမုၣ်အိၣ်လီၤ, ဘၣ်ဖံးဒ့မုၣ်နာ်က့အိၣ်လီၤပျးလီၤန့ၣ်လၢနဘီ, အန့ၣ်တၢ်ခါန့ၣ်ဘၣ်န့ၣ်, တၢ်ဂ့ၢ်မ့ၢ်တအိၣ်နာ်က့ သုဘၣ်ဟဲနီၤ သုဘၣ်ဟဲပှ့ၤအီၤတၢ်အံၤန့ၣ် အမိၢ်ဒီးအသးဂ့ၤအပၢ်သးဂ့ၤ ဘၣ်မ့ၢ်ကဟ့ၣ် present သုဒီးအဖံးဒ့မုၣ် အငွဲ့ငွဲ့အအံၤ ကဖိဒီးအန့ၣ်တဂၤန့ၣ်, ဘၣ်ငွဲ့န့ၣ် ပကပာ်တ့ၢ်အီၤငွဲ့အံၤ တၢ်ထီၣ်လၢအလၢနၤဒီးကိၣ်တပူၤလီၤ, ဝဲငွဲ့, ငွဲ့အံၤကထီၣ်လၢအလၢနၤဒီးကိၣ်ပူၤဘၣ်အိၣ်တ့ၢ်နီၤ, တၢ်ထံၣ်ဒီးလၢကိၣ်တပူၤကနၣ်, ဘၣ်ကဲတၢ်ဟဲမၤစၢၤ တၢ်ဖဲန့ၣ် ခံသီသၢသီဘၣ် ပကက့ၤစိာ်ကိၣ်တပူၤန့ၣ်, မ့ၢ်တဲဒီးမ့ၢ်တတူၢ်လိာ်နီတစဲးလီၤ. ဘၣ်န့ၣ်ဃီဘၣ် ထံဂၤတဒၢ 20 ဘး, 30, 20 လၢ, ယဒီးတၢ်လီၢ်ခဲလၢာ်လီၤ ယဟဲခံအီၤ ပလဲၤယဲန့ၣ် ယအဲၣ်ဒိးအီၣ်လီၤကိးတခါဂီၢ်လီၤ ပပှၤလူၤစံ စဲးဆဲးယၤတဂၤ 20, ဟ့ၣ်လီၤယၤစ့ပယီၤန့ၣ်, တၢ်မၤ တၢ်မၤ, ယၤစ့ပယီၤတဂၤ, ဖဲမ့ၢ်ဒွးက့ၤလၢ 7 ဘးမးတပှဲၤလၢၤဘၣ်လီၤ, 8 ဘး, 8 ဘး, 7 ဘးလီၤ နမ့ၢ်ဆ့ နမ့ၢ်ဟ့ၣ်စ့ပယီၤန့ၣ် မ့ၢ်ဒွးနၤ 8 ဘးလီၤ, 7 ဘးလီၤ, နမ့ၢ်ဟ့ၣ်စ့ယီၤ နမ့ၢ်ဟ့ၣ်စ့ယီၤန့ၣ် မ့ၢ်ဒွးန့ၣ်နၤ 8 ဘးလီၤ, မ့ၢ်ဒဲးခီန့ၣ် 20 န့ၣ် ခံမ့ၢ်ဘီ, ဒီးန့ၣ် နမ့ၢ်ဟ့ၣ်စ့ယီၤ နမ့ၢ်ဒွးန့ၣ်မး နမ့ၢ်ဟ့ၣ်စ့ပယီၤန့ၣ် 7 ဘးလီၤ, 7 ဘးလီၤ, မ့ၢ်ဒဲးခီန့ၣ် စ့ပယီၤလီၤ, 7 ဘးလီၤ, တဂၤ တဂၤ, ခီတမးကဟ့ၣ်လီၤယၤတဂၤ တဂၤခံမးလီၤ ဆှၢလီၤနက့ၤသုတဂၤခံမး, တဂၤခံမးန့ၣ်, တဂၤခံမးတခွါ, တအီၣ်ဘၣ်, ယတအီၣ်ဘၣ် နမ့ၢ်တဲတအီၣ်လီၤတဂၤလီၤ, အီၣ်နၤတဂၤလီၤ, အီၣ်ပျါ အီၣ်ပျါ ကလံၤဖိတၢ်တၢ်ဒီးဘၣ်ခိၣ်တၢ်န့ၣ်, တၢ်အီၣ်န့ၣ် တၢ်အီၣ်န့ၣ်, ဂ့ၤကစီၤညါ, မ့ၢ်ကဲန့ၣ် နမၤစဲးစ့ပယီၤတဂၤခံမး, စ့အိၣ်လၢဒဲလိၤ, နဘၣ်က့ၤတၢ်စ့လၢတဟ့ၣ်ဒံးဘၣ်ဒီး, တဂၤဘၣ်တူၢ်ဘၣ် ဘၣ်တူၢ်က့ၤ နပြောပြအီၤ, တၢ်တမ့ၢ်ဘၣ် ယမၤတံၢ်ဆါဘၣ်, နစူစ့ဒၣ်န, တၢ်က့ၤဒီးပီၣ်ကၢသုဖံဘၣ်, တဘိမး, အန့ၣ်တမ့ၢ်ဒီး နလဲၤမၤစၢၤယမိၢ်ဝဲဒၣ်နီၤ, ပှၤကထီၣ်ဒၢ, ကထီၣ်ဒၢခံမး, တမ့ၢ်ဒီး နလဲၤမၤပျၢ်စၢၤယမိၢ်ဝဲဒၣ် ဘၣ်က့ၤဒုးအီၣ်သ့တဂၤတဘိ, ပှၤခံဘိ, ဟဲက့ၤကမၣ်က့ၤန့ၣ် အဖံမ့ၢ်က့ၤကၠီၤနတၢ်ဃိးဂ့ၤ, နက့ၤကၠီၤတၢ်ဃိး, အဃိးလၢဟီမ့ၢ်မၤကဲမီၢ်မ့ၢ်ဝဲက့ၤတဂၤန့ၣ်, အိၣ်လဲၤလီၤ, ဘၣ်ပတဲပက့ၤကၠီၤလၢကျဲတဒ့ဒံး, အဒ့ဖးဒိၣ်ကီၢ်ဒ်ငါ, ဘၣ်လိာ်ကဲဟံးကမၣ်လဲၣ် မ့ၢ်တကဲဟံးကမၣ်, ဒီးဖိပမ့ၢ်ကဲမ့ၢ်ကပ့ၤလီၤမ့ၢ်လီၤနီၤ, မ့ၢ်ပ့ၤလီၤ, မ့ၢ်ကဲအီၣ်ထီၣ်က့ၤလီၤ လၢခဲမးကဲ 3 နၣ်ရံၣ် 4 နၣ်ရံၣ်လီၤ, လၢဒဲတဘျီဃီန့ၣ် တၢ်သီဖိနံၤနီၤ, လၢအတမ့ၢ်, ပျၢ်ပီအလိၤ, တၢ်န့ၣ်ထီၣ်ဂၤပျၢ်ပီခါန့ၣ်ဂ့ၤ, ပှၤလၢဒိလၢအန့ၣ်စီၤလါနၤ တဂၤကမၤဘၣ်မၤဂၤဘၣ်ဃိ, နန့ၣ်နီၤတဘၣ်ဘၣ်, မ့ၢ်ဘၣ်ဃိ, တၢ်ကတိၤနမ့ၢ်ဟံးနုာ်လီၤလၢန့ၣ်ယါဒီး, ဝဲ စပံးစါဘဲမီၢ်စပံး, ဘၣ်အန့ၣ်နၤမး, ခံမးခံမး, ယအိၣ်တ့ၢ်နာ်က့ အိၣ်တ့ၢ်ယၤခါန့ၣ် အဘၣ်ဟ့ၣ်ယၤခါဘၣ်အိၣ်တ့ၢ်လီၤ, အဘၣ်ဟ့ၣ်လီၤ. အလၢ ပာ်ဒီးသံဘၣ်ဘဲပ့ၤ, တဂၤခံမးနီၤ, မ့ၢ်တၢ်ယကဆှၢလီၤနက့ၤသုကလၢစံယဘၣ်, တမ့ၢ်ယပီၢ် တမ့ၢ်ယပီၢ်, တမ့ၢ်ယပီၢ်, တမ့ၢ်ခံပီၢ်ဆံ, နကီ, မ့ၢ်န့ၣ်ဘၣ်ပှဲၤန့ၣ်စံ အပၢ်မ့ၢ်ခံပီၢ်ဆံ, ခံပူၤန့ၣ်ခံမ့ၢ်ပီၢ်န့ၣ် တၢ်ခါပှဲၤဒိၣ်တဂၤ, တၢ်ခါလၢယအိၣ်မး တၢ်ပဘၣ်ဟ့ၣ်ထံဒီးန့ၣ်သ့ဘၣ်တၢ်ဘူၣ်တၢ်တီၤ ဖဲဟံးက့ၤဘိမးနံၤ, ရှင်းပြနေကြတာ ရှင်းပြနေကြ တၢ်ပှ့ၤအီၣ်ဘၣ်တၢ်ဃိနလံၤအီၣ်ဘၣ်, အမ့ၢ်တဆိကတၢ်ဒီးတီၢ်တၢ်ဘၣ်, ပှ့ၤအီၣ်ဘၣ်ဃိ, ကဲသးမ့ၢ်ကဲဟံးဖိ